ဒီးပၢ်ဝဲဟဲကနၤဖဲမုၢ်ကီၢ်တဲမၤနဒ်လဲၣ်. မ့ၢ်ဒီး သုဒီပုၢ်ဝဲၢ်ကဲအိၣ်ခိးဒီးမူနီၢ်နီၤ. မၤနီတမံၤလဲၣ် တဲခါနတၢ်အီၤ. ကၠီဖါတံၢ်တဂၤနဖိခွါဝဲ. ဒ်မုၢ်နၤ နခိၣ်နူာ်ဖးတအိၣ်ဘၣ်ညါ, ပကလဲၤဃုအီၣ်ကိၣ်ဘ့ၣ်. ဖါတံၢ်ဂၤဒီး ဘၣ်ဒီးတလဲၤလီၤလၢကျိာ်ပူၤ, နၣ်ရံၣ်ထဲဒီး ယဆိကမိၣ်တလဲၤလီၤလၢၤဘၣ်, အလဲၤဃုတၢ်လၢကျိာ်ပူၤ. မ့ၢ်တံၤဧါ အိၣ်ယၤတနံၤကဲ, တကိးစွါနီၤ, ဝဲတံၤ, တံၤဧါ. ဖိလီၤ, တၢ်ဒီပုၢ်ဝဲၢ်ဧါ, ပလဲၤလီၤ, တံၤတနံၤညါတလဲၤတလီၢ်ပူၤဧါ. အိၣ် တံၤတလဲၤလီၤလၢၤဧါ. တနံၤညါအံၤ တံၤတလဲၤတၢ်လီၢ်ပူၤဘၣ်ဒီး ဒီးတံၤနတလဲၤဘၣ်နီၢ်ကီၢ်လၢ်. ဒီးတံၤတနံၤညါခဲနဘၣ်မနုၤဒုလီၤ နတလဲၤလၢတၢ်လီၢ်ပူၤလၢၤ. ဒီးတလဲၤဘၣ်ဒီး မၤသးဘ့ၣ်ကပျီကပျီကဲကဲနၤ, တၢ်ဘၣ်ယၤတမုာ်ဧါ, ဘၣ်လဲၤခဲဂီၤမးဒီးဆိကမိၣ်ဒု. တံၤမ့ၢ်န့ၣ် ကဲလီၤနီၤ ပက့ၤဆိပၠးနီၤ. ပက့ၤလီၤနီၤတံၤ. က့ၤဆိယၤဒ်ဒီး. ဒီပုၢ်ဝဲၢ်ခံဂၤ, တကးတၢ်ဒုးဘၣ်ဒီးမီၢ်စူၤလိၤဘၣ်, မုၢ်ကိးမုၢ်နံၤတဟဲကးဒီး, ဘၣ်, ဒီးကညါပဘိၣ်လၢအိၣ်ဒီးဖဲ ညါပတၢ်ပၢ်ယဲၢ်ကိညါဝဲ, ဒီး တၢ်ထံဂၤလဲၤထံ, ဝဲဖိနီၤ, ဝဲဖိနီၤ, လဲၤလူၤကွဲက့ၤဖျုး, ပၢ်လီၤပၢ်. မ့ၢ်ဒီး သုဒီပုၢ်ဝဲၢ်ခံဂၤအိၣ်ခိးဒီးမူနီၢ်နီၤ, ပၢ်ကလဲၤလၢတၢ်လီၢ်ပူၤတတးအိၣ်. ဒီးပၢ်ဝဲဟဲကနၤဖဲမုၢ်ကီၢ်တဲမၤနဒ်လဲၣ်. တၢ်ဂ့ၢ်ခါန့ၣ် တဲ ညါဘီၣ်ယဲသုကျၢၤတၢ်နီတမံၤမး, နတဲဒ်လၢအိၣ်ခိးဒီးအိၣ်ခိးဒီးမူနီၢ်နီၤ. မ့ၢ်ပၢ်န့ၣ်မ့ၢ်လဲၤလဲၤယါ ပကအိၣ်ခိးဒီးခံဂၤပုၢ်ဝဲၢ်လီၤ ပတဟးဘၣ်. ယဲန့ၣ် ပပၢ်ကလဲၤလီၤနီၤ ပကွၢ်တၢ်မူနီၢ်နီၤ ဖဲဒၣ်, တၢ်ဆၢကတီၢ်ခါအံၤ မၤတ့ၢ်ဝဲတၢ်လံၣ်တၢ်လီအါမး. ဖါတံၢ်ဂၤတဟဲဘၣ်တပှၢ်တၢၢ်မး. နလဲၤကးတံၢ်ဂၤန့ၣ်တဟဲဘၣ် နတၢ်ကူၣ်ထီၣ်ယၤလီၤ နဆိကမိၣ်. ဒီးနလိၣ်ဘၣ်စ့မံၤဧါဒ်မုၢ်. လိၣ်ဘၣ်ဝဲ. နလဲၤဆးဝဲစဲးမံၤဧါတဲ. အိၣ် ဆးဝဲစဲးဆ့ကၤစ့တအိၣ်. အဃိန့ၣ်ယါ ပကးဖါတံၢ်ဂၤန့ၣ် ဖါတံၢ်လဲၤကျိးဘၣ်ဖဲလဲၣ်, လဲၤကျိး လဲၤတၢ်လီၢ်တၢ်ကျဲ. လဲၤလၢတၢ်လီၢ်တၢ်ကျဲန့ၣ် မ့ၢ်နကလဲၤမၤနၤ. လံ လံ ဖါတံၢ်ဂၤအိၣ်ဒီးပီၢ်နထံၣ်, တၢ်အံၤဝဲစဲးပှ့ၤ ဝဲစဲးပှ့ၤ နသ့ၣ်ညါဒ်မုၢ်. မ့ၢ်ဧါ, ဝဲစဲးပှ့ၤဒီးနလဲၤန့ၢ်လၢသ့ၣ်ထူၣ်ထူၣ်န့ၣ် အလဲၤဘၣ်ဆဲးမနုၤဒုလီၤ. ယကွၢ်မ့ၢ်ထံၣ်, သ့ၣ်ထူၣ်တမ့ၢ်ဘၣ် ကီၢ်ထူၣ်ဒၣ်အံၤ ကွၢ်ဒၣ်အံၤ, ကီၢ်ကီၢ်ဒၣ် ကီၢ်ကီၢ်, မၤတခွဲးဒံးဧါ. ဒီးကီၢ်ခွဲးန့ၣ်မ့ၢ်နသးမၤနၤဒုလီၤ. ဒ်မုၢ်နၤ နခိၣ်နူာ်ဖးတအိၣ်ဘၣ်ညါ, ပကလဲၤဃုအီၣ်ကီၢ်ဘ့ၣ်, သ့ၣ်ညါ, တၢ်ကီၢ်န့ၣ်အပှ့ၤအိၣ်မး. မ့ၢ် ပန့ၢ်က့ၤလံဒီး, န့ၢ်ဝဲ, ပလဲၤ, လဲၤ. ယမ့ၢ်ဃုဘ့ၣ်ဒုး, ဖါတံၢ်တဟဲဘၣ်ဒုး, ကဘၣ်ဃုလီၤ. ကၠီဝဲဒၣ်န့ၣ်ကမၤနၤလဲၣ်, ကီၢ်ဘ့ၣ်, ကၠီဖါတံၢ်တဂၤန့ၣ်ဖိခွါဝဲ, ဘၣ်ဃးဘၣ်ဖါတံၢ်တဂၤန့ၣ် ဖိခွါတအိၣ်နီတဂၤဘၣ်, ဟဲ, ဟဲ, နကမၤမနုၤလဲၣ်, နကမၤမနုၤဒ်လဲၣ်. မၤနီတမံၤလဲၣ် တဲခါနတၢ်အီၤ, မ့ၢ်ယဖီၣ်ကွၢ်စး, ပှၤနရ့ၣ်ကီၢ်အံၤ မ့ၢ်အဂ့ၤအဘူးအတီၢ်အံၤန့ၣ်, နစုလီၢ်ဖးဂ့ၤညါဒီး, စုလီၢ်ဂ့ၤဒီး စုလီၢ်ဂ့ၤ, နကအီၣ်ဃုာ်တၢ်မ့ၢ်ဧါ, အီၣ်ဃုာ်ဒၣ်ဝဲလဲၣ်, ယကီၢ်တခါမး အဝဲယဟဲကွၢ်စၢၤဝဲ, ဒ်သိးသုစုလီၢ်အံၤ, ယကွၢ်ဂ့ၤမးအဃိသတးန့ၣ် ယကကွၢ်ဒိးန့ၢ် ယက့ၤမၤယဲန့ၣ်မး, က့ၤဝဲ, က့ၤဝဲဧါ, ကွၢ်တၢ်ဒီးနီၢ်ကံနီၢ်လဲၤ, ပှၤတၢ်မၤကိၢ်ဝဲပုၢ်သ့ၣ်ညါလၢယအီၣ်ဃုာ်တၢ်, ဟံးဟံးတဲ ဝဲစဲးပှ့ၤလီၤကဲ, သုဒိၣ်သုမၤမနုၤလဲၣ်, ယတံၤဂၤန့ၣ်ဟဲလံမုၢ်ဆိကမိၣ်သးလၢတဟ့ၣ်ဘၣ်ဒီး, ဒီးတံၤနတဲမ့ၢ်တဲဟဲ, တံၤနတဲတဲဟဲဒီး, သုဖိသၣ်ဒိၣ် သ့ၣ်ညါသုဂ့ၢ်သုကျိၤလၢာ်လံ, အန့ၣ်လၢနဂၤန့ၣ်, ဟဲကွၢ်ကၠူတၢ်ကၠီလံကၠီလံ တံၤယပၢ်ဘၣ်တံၤ, ယဆိကမိၣ်သးယကဟဲကွၢ်ကၠူဝဲ ပှၤကၠိကမၤမနုၤလဲၣ် ကဲန့ၣ်ဟီ, နက့ၤနက့ၤလီၤ နပၢၢ်လီၤကဒါဒီး သုသၢဂၤန့ၣ် တကွၢ်လၢသုမဲာ်သၣ်န့ၣ် သုဘၣ်လိၣ်တဲာ်ညဲလိာ်သးလၢာ်က့ၤ, တကွၢ်လီၤမၢ်မးမးလီၤ ယသ့ၣ်ညါ, လီၢ်ခၢးပှၤအီၣ်ဟုၣ်ဒီးသုသၢဂၤအံၤလီၤမး, ဖိသၣ်တဒူၣ်အံၤ, သုဖိသၣ်သုစုဂ့ၤခီၣ်ဂ့ၤ သုမၤဝဲတထံၣ်, သုအီၣ်ကလၢာ်, သုဟးအီၣ်ဟုၣ်တၢ်ကဲကဲအံၤ တံၤတၢ်မုာ်သး ယမၤဒုး ယမၤလဲၤလိာ်, ယကီၢ်တအိၣ်တံၤ, တံၤ ယမၤတပှၢ်ယဲၢ် တၢ်မုာ်သးယကီၢ်တအိၣ်, ဒီးမုၢ်ကီၢ်ယလဲၤကွၢ်ကၠူနၤလၢဟံၣ် ယဆိကမိၣ်သးလၢနတဟဲဘၣ်တံၤ, နမ့ၢ်ဟဲဒုး ယတဟဲယဘၣ်. ဒီးတံၤပလဲၤကမနၤအီၤ နတဲနတဟဲဘၣ်, လီၤပဟဲသၣ်ကွၢ်န့ၢ်စီၤဝါနၤနကီၢ်ယၤဆိကမိၣ်, ပဟဲမ့ၢ်တဆိဘၣ်ဒီး နကီၢ်ဘ့ၣ်ဂၤလီၤမၢ်ဒီးတံၤ, အိၣ်နီၤ, ပဟဲကွၢ်နၤမ့ၢ်တချုးဘၣ် နကီၢ်ဘ့ၣ်လီၤမၢ်တံၤ, လီၤမၢ်တတီၤ ပၢ် သုမၤကဲန့ၣ်ဘၣ်ဝဲလဲၣ်န့ၣ် သုကတဲလၢယၤသု, ယကွၢ်လၢသုခိၣ်နူာ်န့ၣ် တကွၢ်ဒီးယၤဒိၣ်ဒိၣ်ဘၣ်. ဟဲ, ဝဲန့ၣ်ပဟဲကွၢ်ဃုာ်န့ၣ် တံၤကီၢ်သ့ၣ်တၢ်လီၤ. အိၣ်ဝဲ, ပဟဲအီၣ်ဝဲဒၣ်တမ့ၢ်ဘၣ်. သုတဲတပူၤတဲတဲ သုသၢဂၤ တမ့ၢ်ယဆွေယမျိုးနီတဂၤဘၣ်. နကဟဲကွၢ်ဟုၣ်န့ၢ်ယကီၢ်ဒီး ယတတဲနၤနီထံယံၤဘၣ် လၢဟဲကွၢ်ဟုၣ်န့ၢ်ယကီၢ်. သုခိၣ်နူာ် ယကျၢၤတကဲလၢာ်လံ. တမ့ၢ်ယအီၣ်မ့ၤသုလီၢ်ခံဘၣ်. ကမၤနီၣ်က့ဘိအိၣ်ဖဲလဲၣ်. လီၤ, လဲၤစံၣ်ဘျီ လီၤမၢ်ကၠီမး, ကလၢ်ဖးလဲၢ်အီၤနီတဂၤဂ့ၤ. ယအီၣ်ဟုၣ်တၢ်မးမး, ယကွၢ်လံ ယကီၢ်လီၤမၢ် ကဘၣ်မ့ၢ်ပှၤသၢဂၤအံၤ ကွၢ်ဟုၣ်ကီၢ်ခါမးမး, မၤနီၣ်တဘျီကီ လူၤတီၢ်လၢအချုး, မၤထီၣ်သးဟီဒ်သိးပှၤတၢ်အိၣ်တၢ်ယၢၤ, အဟုၣ်အိၣ်လၢပှၤကီၢ်, မၤဒီးနဖါတံၢ်ဒီး, ယခိၣ်နူာ်န့ၣ်ဒၣ်, နဖါတံၢ်ဝဲ နဆိကမိၣ်သ့ၣ်ပိာ်ဒီး, တၢ်ဖှ့နၤဟီပဟံၣ်, မ့ၢ်သ့ၣ်ပိာ်ဘၣ် မၤလၢခံဘျီဒီး တၢ်အံၤကမီၤထံကီးတဝ့ၤဒီး, ဖါတံၢ်ဝဲ နဆိကမိၣ်သ့ၣ်ပိာ်ဒီး, တၢ်ဖှ့နၤဟီပဟံၣ်,